ကဲ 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 ကဲ, ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ, ဒ့မုၣ်ဒ့ခွါ, မိၢ်ပၢ်သရၣ်သမါခိၣ်နၢ်, အိၣ်လၢလီၢ်ယံၤ အိၣ်လၢလီၢ်ဘူး မ်သုကအိၣ်ဆူၣ်အိၣ်ချ့, ဘ့ၣ်မုာ်သးဖှံ, ကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤ ယအဲၣ်ဒိးတဲတၢ်ကစီၣ်ဖိအိၣ်ဝဲဒၣ် တခါခံခါသၢခါ, ဒီးတၢ်ကစီၣ်တခါအံၤဒ်မ့ၢ်တၢ်လၢအလီၤသူၣ်အုးသးခးဒိၣ်မး, ဘၣ်ဆၣ်နာ်က့န့ၣ် ပလဲၤခီဖျိအီၤ, ဒီးပကဘၣ်ကွၢ်ဆၢၣ်မဲာ်လီၤ. ပကလဲၤခီဖျိထဲအမုာ်ဒီး တသ့စ့ၢ်ကီးဘၣ်, ဒီးပကလဲၤခီဖျိထဲအဖှီၣ်ဒီးတသ့စ့ၢ်ကီးဘၣ်. အဝဲန့ၣ်န့ၣ် မ့ၢ်ဒၣ်ပှၤဟီၣ်ခိၣ်ဖိအန့ဆၢၣ်လီၤ. တၢ်ဂ့ၢ်တၢ်ကျိၤလၢယအဲၣ်ဒိးတဲဟီန့ၣ် အဝဲ အိၣ်ဝဲဒၣ် တခါန့ၣ် အဝဲပယီၤဖီၣ်န့ၢ်ဝဲဒၣ် PDF ယဲၢ်ဂၤ, ဒီးမၤသံဝဲတဘျီဃီ, တခါန့ၣ် ပယီၤဖီၣ်န့ၢ်ဝဲဒၣ် PDF ယဲၢ်ဂၤဒီးမၤသံဝဲတဘျီဃီ, တၢ်ဂ့ၢ်တၢ်ကျိၤအဝဲန့ၣ် ယဟံးန့ၢ်လၢသးလွံၢ်ထါအပူၤ, ဒီးတၢ်ဂ့ၢ်တၢ်ကျိၤဝဲန့ၣ် ယဟံးန့ၢ်လၢသးလွံၢ်ထါအပူၤန့ၣ်လီၤ. သးလွံၢ်ထါအပူၤ တၢ်ဂ့ၢ်တၢ်ကျိၤန့ၣ် အကဲထီၣ်အသးဖဲလဲၣ်န့ၣ်, တၢ်ဂ့ၢ်န့ၣ် အကဲထီၣ်အသးဖဲ အပူၤကွံာ် 19 သီမဟါကိၣ်န့ၣ်, ဒီး တၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ်လၢကၠဲးမရီ, လၢအဝဲန့ၣ်မိၢ်ပံာ်သ့ပၣ်တံၣ်အပှၤ, ဒီးပာ်ဖှိၣ်လိာ်အသးဒီးအဝဲန့ၣ်မိၢ် ပကတဲလၢ သိၣ်မှံၤမ့ၢ်နီၤ, last အဝဲ သိၣ်မှံၤကရၢ, ဒီးနုာ်လီၤခးဝဲဒၣ်ပယီၤဖဲကၠဲးမရီ တၢ်ပၢဟီၣ်ကဝီၤန့ၣ်လီၤ. ဒီးဖဲန့ၣ်န့ၣ် တၢ်ဒုးဆူၣ်ဒီး ပယီၤန့ၣ် တၢ်ဒုးကဲထီၣ်လၢဂီၤခီ 7 နၣ်ရံၣ်, ဒီးတုၤလၢဟါကလီၤခီ 4 နၣ်ရံၣ်, ဖဲတၢ်ဒုးတၢ်ယၤဆူၣ်အဆၢကတီၢ်န့ၣ် ကဘီယူၤခးတၢ်, ဒီးနၤခးယၤခးန့ၣ် အဝဲန့ၣ်န့ၣ် ပကတဲလၢသံ, ဖဲန့ၣ်တဂၤခံဂၤ, ဒါပေမဲ့ပယီၤဟီန့ၣ် ကသံဝဲဒၣ်ပှၤဃိးဂၤခွံဂၤဖဲန့ၣ်န့ၣ်လီၤ. ဘၣ်ဆၣ်ဒီးတုၤလၢမုၢ်ဟါလီၤခီဆၢကတီၢ်န့ၣ် တၢ်ကွဲးဝဲဒၣ်လၢ ပကတဲ PDF န့ၣ် လီၤတံၢ်ထုးပြးထီၣ်အသး, ထုးပြးထီၣ်အသးဒီးဟးအိၣ်ဝဲဒၣ်လၢနတကၠိလၢနတကၠိလၢနတကၠိ မ့ၢ်နီၤ, ဒီးဖဲလၢအဝဲလဲၤအိၣ်ဝဲဒၣ်တၢ်လီၢ်တကဝီၤန့ၣ် လဲၤအိၣ်ဝဲဒၣ်ယဲၢ်ဂၤ, လဲၤအိၣ်ဝဲဒၣ်ယဲၢ်ဂၤန့ၣ် ဘၣ်မနုၤဃိလၢ PDF လဲၤဖီၣ် အဝဲန့ၣ် SAC ဖီၣ်နီၤလဲၣ်, ခီဖျိလၢဒလၣ်သ့ၣ်တဖၣ်န့ၣ် ဟဲမ့ၢ်နီၤ, အတၢ်ခီပညီန့ၣ် ဟဲလီၤလံၣ်အီၤဒ်အမ့ၢ်ဝဲဒၣ်ပှၤတဝီဖိ, ဒီးဖဲလၢဟဲဝံၤဘျီဒီးက့ၤဒီးတဲဘၣ်သုး, ဒီးဖဲလၢဘၣ်မံအဆၢကတီၢ်န့ၣ် အဝဲ ပှၤဟဲဖီၣ်မ့ၢ်နီၤ, ပှၤဟဲဖီၣ်ဝံၤဒီး တၢ်ကစီၣ်ဟးထီၣ်ဝဲဒၣ်လၢမုၢ်ဆ့ၣ်ထီၣ်န့ၣ်ဒီး မ်နၢ်ဟူလၢအဝဲန့ၣ်န့ၣ် ပှၤတဲဝဲဒၣ်ခီပညီန့ၣ် တဝီဖိအီၤဒုးတဲဝဲဒၣ်ဒီးအဝဲပှၤကတိၤတၢ်လၢ အသမူသကိးသ့ၣ်တဖၣ်န့ၣ် တဲဒၣ်လၢပှၤခးသံအီၤဖဲန့ၣ်တဘျီဃီလီၤ. ပှၤခးသံအီၤဖဲန့ၣ်တဘျီဃီလီၤဒီး အဝဲန့ၣ်တၢ်ကစီၣ်ဟးထီၣ်ဒ်န့ၣ်, နာ်က့ဒီးပှၤခးသံအီၤတဘျီဃီဧါ တခးသံဧါဒီး အဝဲဒုးပတသ့ၣ်ညါဘၣ်, နတၢ်ထံၣ်အီၤလၢအမၤသံအဝံၤလံန့ၣ်လီၤ. အဝဲန့ၣ်မ့ၢ်စ့ၢ်ကီးဝဲဒၣ်တၢ်လီၤမၢ်ဖးဒိၣ်တခါ လၢအဝဲန့ၣ် AD ဒီးအဝဲန့ၣ်န့ၣ် မိၢ်ပံာ်သ့ပၣ်တံၣ် အဃိ အခီပညီန့ၣ် အဂီၢ်န့ၣ်လီၤ. အဝဲန့ၣ်မ့ၢ်ဒၣ်တၢ်ဂ့ၢ်တၢ်ကျိၤတၢတခါ, ဒီးခံခါတခါန့ၣ် ယဟံးန့ၢ်စ့ၢ်ကီးလၢအဝဲန့ၣ် သးလွံၢ်ထါလီၤ. ခံခါတခါကွဲးလၢာ်ဒီး ဖဲမဟါမုၢ်ဟါလီၤ. တၢ်ဒုးတၢ်ယၤလၢအဆူၣ်ဒိၣ်မးလၢအကဲထီၣ်အသး ဆူၣ်ဒိၣ်မးလၢ အဝဲန့ၣ် ပကတဲအကဲထီၣ်အသးဆူၣ်ဒိၣ်မးလၢ မၠၣ်ဝတံၣ်ဟီၣ်ကဝီၤ, မၠၣ်ဝတံၣ် sorry ကီၢ်ကရ့ၣ်ဟီၣ်ကဝီၤန့ၣ် ဒ်သုထံၣ်ဘၣ်လီၤ. ပယီၤသုးသ့ၣ်တဖၣ်န့ၣ် သူဝဲဒၣ်တၢ်ဒိ လၢသုမ့ၢ်ကွၢ်လၢ ခေတ်သစ် Media ပူၤန့ၣ် သုထံၣ်ဘၣ်လီၤ. ပှၤသုးဖိန့ၣ်အိၣ်ဆူၣ်အိၣ်ချ့လီၤ. ဘၣ်ဆၣ်သနာ်က့န့ၣ် ခီဖျိလၢနၢဘၣ်တၢ်အဃိသတးန့ၣ် ကနိးကစူၣ်ဒီး ပကတဲဟူးတ့ၢ်ဟူးရၤကွံာ်ဝဲဒၣ်န့ၣ်လီၤ. ဒီးလၢတၢ်ဂ့ၢ်အဃိသတးန့ၣ်ဒီး အဝဲလၢဘီၣ်သိၣ်ဝါသုးကျိၤတခီပၤမ့ၢ်နီၤ, အဝဲဘီၣ်သိၣ်ဝါသုးကျိၤတခီပၤန့ၣ် တၢ်ဒုးကဲထီၣ်ဆူၣ်ဆူၣ်ဘှဲၣ်ဘှဲၣ် ဒီးအဝဲဘၣ်ကွၢ်ဆၢၣ်မဲာ်ဝဲဒၣ် ဒုၣ်ဒါလၢတၢ်မဲာ်ညါဒူဒူ, ဒ်န့ၣ်အဃိသတးဒီး အဝဲ ပယီၤ အသုးခးဝဲဒၣ်ကျိဒ်န့ၣ်အဃိသတးန့ၣ်န့ၣ် အဝဲ ပကတဲလၢ ဘီၣ်သိၣ်ဝါအပှၤန့ၣ်သံဝဲဒၣ်လွံၢ်ဂၤ, ပှၤသူၣ်ဘီၣ်သးစၢ်န့ၣ်လီၤ. ပကွၢ်က့ၤဒီး အဝဲန့ၣ်လိးကံလိးကီကလီ ပှၤသူၣ်ဘီၣ်သးစၢ်သ့ၣ်တဖၣ် အဝဲသံလိးကံလိးကီလီၤ. ဒီးတကတီၢ်ဃီဒီး အဝဲ ပမ့ၢ်ကွၢ်က့ၤလၢ မၠၣ်ဝတံၣ်စ့ၢ်ကီး ဒီးအဝဲလီၤစ့ၢ်ကီးတဂၤ ကိးမူကိးမူန့ၣ် ပှၤကွဲးဝဲဒၣ်ဒ်န့ၣ်, ဒီးလီၤစ့ၢ်ကီး PDF တဂၤန့ၣ်လီၤ. ဒီးပှၤလီၤတဂၤန့ၣ် တၢ်ကွဲးဝဲဒၣ်အဂ့ၢ်အကျိၤလၢ ပှၤဝဲန့ၣ်န့ၣ်မ့ၢ်ဒၣ်ပှၤဒီပုၢ်ဝဲၢ် ပိာ်ခွါအိၣ်ထဲတဂၤဧိၤလီၤ. လၢသးဟ့ဝဲဒၣ်မ့ၢ်အီၤလဲၣ်အဃိသတးဒီး ဟဲထီၣ်မၤတၢ်ပၢၢ်ဆၢ, ဒီးတၢ်ဒုးတၢ်ယၤန့ၣ် လဲၤခီဖျိဖးရါလံ. ဘၣ်ဆၣ်သနာ်က့န့ၣ် ခီဖျိလၢမဟါန့ၣ် ကဘီယူၤတ့ၢ်လီၤတၢ်အဃိသတးဒီး အဝဲအတၢ်ဘၣ်အီၤ ဒီးသံဝဲတဘျီဃီလီၤ. ဒီးလဲၣ်န့ၣ် အမဲာ်ညါဒီးအဖိအလံၤ ပကတဲအပှၤဖိသၣ်သ့ၣ်တဖၣ်စ့ၢ်ကီးန့ၣ် ဘၣ်ဒိဘၣ်ထံးဝဲဒၣ်တဂၤခံဂၤ နာ်က့န့ၣ် အန့ၣ်ပူၤဃီဒီးတၢ်ဘၣ်ယိၣ်တအိၣ်ဘၣ်. အဝဲန့ၣ်တၢ်ကစီၣ်ဟးထီၣ်ဝဲဒၣ်ဒ်န့ၣ်လီၤ. အဝဲန့ၣ်မ့ၢ်စ့ၢ်ကီးတၢ်တခါလၢ တၢ်ကစီၣ်တခါအံၤဒီး မ့ၢ်တၢ်တခါလၢအလီၤသသိၣ်တမုာ်သးတမုာ်ဖးဒိၣ်ညါန့ၣ်လီၤ. ဒီးဆူညါတခါ တၢ်ကစီၣ်တခါအံၤဒီး နန ဒီးဘၣ်တဲလီၤန့ၣ်လီၤ. တၢ်ကစီၣ်န့ၣ်ခါ တၢ်သးအုးအကစီၣ်အံၤလီၤ. အဝဲလၢ မိၢ်ဘဲ အဖဲခိၣ် ဒီးရှါဒီအဘၢၣ်စၢၤဖဲန့ၣ်န့ၣ် ပယီၤအသုးအိၣ်ဝဲဒၣ်တဖျၢၣ်န့ၣ် ကိးဝဲဒၣ်လၢ လ့လ့နံၣ်မ့ၢ်နီၤ, လ့လ့နံၣ် ခီၣ်ချ့သုးရ့ၣ်လ့လ့နံၣ်န့ၣ် ပယီၤအသုးန့ၣ် အဝဲ ပကတဲလၢပယီၤအသုးန့ၣ် အဝဲပှၤလဲၤထီၣ်ခးအီၤ ဒ်သိးပှၤကထီၣ်န့ၢ်ဝဲဒၣ်တၢ်လီၢ်ဖဲန့ၣ် လ့လ့နံၣ်ကန့ၢ်အဂီၢ်န့ၣ် ပှၤထီၣ်ဝဲဒၣ်တၢ်ဆၢကတီၢ်န့ၣ် ယံာ်ဝဲဒၣ် 2 နွံဘျဲၣ်, 2 နွံဘျဲၣ်အဃိသတးန့ၣ်န့ၣ် အဝဲပထံၣ်ဘၣ်လၢပှၤ သူၣ်ဘီၣ်သးစၢ်သ့ၣ်တဖၣ် ကရံၣ်နံၣ်အဲၣ်ထံကီၢ် အဲၣ်ကလုာ်သ့ၣ်တဖၣ်န့ၣ် အဝဲ အဝဲ ဒီးပယီၤဒုးသံဒီးဒီးထၢန့ၣ်နီၤ, နာ်က့လၢမ့မ့ၢ်လၢ ပကတဲလၢမိၢ်ဘဲ PDF ဒီးသုးပာ်ဖှိၣ်ဖဲန့ၣ်သ့ၣ်တဖၣ်န့ၣ် သံဝဲဒၣ် 25 ဂၤနီၤ, လိကလိကီ သံဝဲဒၣ် 25 ဂၤ, ဒီးလၢအကျါန့ၣ် ပာ်ဃုာ်ဝဲဒၣ်လၢ အဝဲန့ၣ်ပာ်ဃုာ်ဝဲဒၣ်လၢအဝဲန့ၣ်မိၢ်ဘဲ အသုးရ့ၣ်ခိၣ်ခံတဂၤန့ၣ်လီၤ. ပကတဲလၢမိၢ်ဘဲ PDF အသုးရ့ၣ်ခိၣ်ခံတဂၤန့ၣ်လီၤ. ဒီးလၢန့ၣ်အမဲာ်ညါန့ၣ်တကးဒံးဘၣ် အဝဲ ပထံၣ်ဘၣ်လၢပယီၤန့ၣ် ပကတဲပထံၣ်ဘၣ်လၢ PDF န့ၣ် ဘၣ်ဒိလၢအခီၣ်ဒ့ဟးဂီၤတနီၤ စုဟးဂီၤတနီၤန့ၣ် အိၣ်စ့ၢ်ကီးဝဲဒၣ် 15 ဂၤန့ၣ်လီၤ. ဒီးလၢတၢ်ဂ့ၢ်န့ၣ်အဃိသတးဒီး ပကွၢ်ကဒါက့ၤအီၤဒီး အဝဲ ဖဲအပူၤကွံာ်မဟါက့ၤလီၤ. အန့ၣ်န့ၣ် တၢ်ဒုးတကဲအီၤလၢၤဘၣ် ပှၤရှဲဝံၤလၢာ်လံ. နာ်က့န့ၣ် ပှၤရှဲဝံၤလၢာ်လံ. လၢတၢ်လီၢ်ခံဒီးအဝဲန့ၣ် ပယီၤသုးန့ၣ်ဟဲလီၤ ဟဲနုာ်လီၤ အဲကီမ့ၢ်ဟဲနုာ်လၢကစၢ်တမ့ၢ်ဘၣ် ဟဲနုာ်လၢကဘီယူၤဒီးခးဝဲဒၣ် တၢ်လၢတၢ်လီၢ်ဘူးဟီၣ်ကဝီၤဖဲန့ၣ် ပကတဲလၢ ရှါဒီအဝဲန့ၣ် မိၢ်ဘဲ ရှါဒီဟီၣ်ကဝီၤဘၢၣ်စၢၤဖဲန့ၣ်မ့ၢ်နီၤ, ဒီးပထံၣ်ဘၣ်လၢ ပှၤသဝီဖိန့ၣ် ပှၤသူၣ်ဘီၣ်သးစၢ် လၢအဃုနံၣ်သုးတၢ်ဖီလာ် အသူၣ်ဘီၣ်သးစၢ်မး နံၣ် 10 တၢ်ဖီလာ်န့ၣ် သံဝဲဒၣ်ဃုဂၤ, ဒီးဘၣ်ဒိဘၣ်ထံးအဂီၢ်န့ၣ် တစှၤန့ၣ် ဒ်အဂၤ 10 ဘၣ်န့ၣ် တၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. အဝဲန့ၣ်တၢ်ကစီၣ်တခါအံၤဒုး ယဟံးန့ၢ်ဝဲဒၣ်လၢအဝဲန့ၣ် Voice of Karenni အ page အပူၤန့ၣ်လီၤ. အဝဲန့ၣ်တၢ်ကစီၣ်အလၢပှဲၤဟီဒုး နမ့ၢ်က့ၤကနၣ်ဖဲန့ၣ်န့ၣ် အဝဲ နမ့ၢ်က့ၤကွၢ်ဖဲန့ၣ်န့ၣ် အဝဲ အိၣ်လၢအိၣ်ပှဲၤဖဲန့ၣ်လီၤ. အဝဲန့ၣ်တခါ ဒီး ဆူညါတခါ အဲၣ်ဒိး update က့ၤဝဲ မြဝတီ အတၢ်ကစီၣ်တက့ၢ်. မြဝတီ ဒုးပှၤတဲအါဂၤအါမံၤလီၤ. နာ်က့ယဲယတဲဒုး ယကတဲအါထီၣ်ဒီး ယတဲတဘၣ်, ယကတဲစှၤလီၤဒီး ယတဲတဘၣ်ဘၣ်. ယတဲဘၣ်ဒၣ်တခါလၢ အဝဲန့ၣ် မညီမ့ၢ်ကွဲးလီၤလၢတၢ်ကစီၣ်ဒီး ယတဲပူၤအခံခါန့ၣ်ဒုး ယတဲဘၣ်. ပတသူသး, ပကသူသးဒီး ပလဲၤတတုၤဘၣ်အဃိသတးဒီး ကဲအီၤတၢ်ကီတၢ်ခဲကီလီၤ. အဃိသတးန့ၣ် ယဲယအဲၣ်ဒိးတဲဟီန့ၣ် တဂီၤညါအံၤ ခေတ်သစ် Media ကွဲးလီၤဝဲဒၣ်လၢ တဂီၤညါန့ၣ် ကဘီယူၤဟဲခးဒံးတၢ်, ဒီးပှၤသံဝဲဒၣ်န့ၣ် တစှၤန့ၢ်ဝဲဒၣ် ပှၤဂၤ 10 ဘၣ်ဒီး, ပှၤသံန့ၣ်တစှၤန့ၢ်ပှၤဂၤ 10 ဘၣ်. အဃိသတးတၢ်ဘၣ်ဒိဘၣ်ထံးခီဒုးအိၣ်ဒီဒူၣ်ဒီထၢလီၤန့ၣ် မ့ၢ်တဲတၢ်ကတိၤလၢလၢာ်. အဃိသတးန့ၣ်ဒီး ကွၢ်က့ၤ တၢ်တခါဒီးကဲအီၤတၢ်ကီတၢ်ခဲန့ၣ်လီၤ. ဒီး ဆၢကတီၢ်ခဲအံၤန့ၣ် မြဝတီ ခီဒုး အိၣ်ဘှံးတကဲဖိ, နယထံၣ်လၢပယီၤမၤဘၣ်သးတဂၤတဲလၢဒၣ်ဒီး အခီပညီပှၤညံနဲဒ်လဲၣ်ဒ်လဲၣ်ဒီး အဝဲပှၤတဲမး တၢ်ဒုးတၢ်ယၤ လၢအတကဲထီၣ်ဘၣ်ဒုးတမ့ၢ်အီၤမး, ခီပညီန့ၣ် ကကဲထီၣ်အဆံးမကွ့လီၤ. မြဝတီ န့ၣ် ပှၤခီပညီန့ၣ် တၢ်ကစီၣ်ဟးထီၣ်လၢပှၤအဝဲန့ၣ် သုးပာ်ဖှိၣ်သ့ၣ်တဖၣ်ထုးကွံာ်အသးဘၣ်ဆၣ်သနာ်က့န့ၣ် တဘၣ်ဆိကမိၣ်လၢတၢ်ဒုးတၢ်ယၤကဲထီၣ်တဂ့ၤန့ၣ် ဆိကမိၣ်တဂ့ၤ, ဒီးအဝဲမ့ၢ်လၢအဝဲကကဲထီၣ်န့ၣ် အဆံးမကွ့လီၤမး, ခီပညီန့ၣ် အကိးဆၢကတီၢ်ဒဲးလီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ, ဒီးအဝဲန့ၣ်မ့ၢ်ဝဲဒၣ်တၢ်တခါလၢ ပအဲၣ်ဒိး တဲဒုးနၢ်ဟူလိာ်ပသးမး, အဂ့ၤလၢမတၤလဲၣ် အတဂ့ၤလၢမတၤလဲၣ် အတၢ်ဂံၢ်စၢ်လၢကၠီၤသူအကၠီၤဝါဒီး ပတသ့ၣ်ညါအတၢ်ပတလၢာ်ဝဲလၢအကျါဒီး ပကယါတဘၣ်အီၤမးနီၤ. အဃိသတးန့ၣ် ပာ်ဒ့ၣ်ပာ်ကမၣ်လိာ်အသးကဒဲကဒဲ တနီၤနီၤလီၤမး နာ်က့ ပှၤလၢဒုးတၢ်ဟီန့ၣ် နၢ်ဟူဒၣ်လၢကသူသးကပာ်ဒ့ၣ်ပာ်ကမၣ်လိာ်အသးန့ၣ် လၢ social media အပူၤန့ၣ် တနၢ်ဟူဘၣ်. ပှၤပာ်ဒ့ၣ်ပာ်ကမၣ်လိာ်အသး ဒီးအိၣ်ဝဲဒၣ်ဒ်သိးယၤ, ယတတဲမညီဘၣ် ယတဲလီၤဒ်သိးယၤလၢအဝဲန့ၣ် ပကတဲလၢ social media အပူၤသ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး တၢ်ဂ့ၢ်တခါအံၤဒီး ပကပာ်သူၣ်ပာ်သး ဒီးပကကွၢ်သကိးအီၤဆူမဲာ်ညါ, တၢ်ကမၤအသးဒ်လဲၣ်ဒ်လဲၣ်န့ၣ် ပတဲတသ့ဘၣ်. အဝဲန့ၣ်မ့ၢ်စ့ၢ်ကီးဝဲဒၣ် တၢ်တခါလၢ ဟဲ အကကွၢ်ဆၢၣ်မဲာ်ဆူမဲာ်ညါန့ၣ်လီၤ. ဒီးတၢ်ကစီၣ်ဟးထီၣ်တခါအံၤခါန့ၣ် အဝဲမ့ၢ်တၢ်တခါလၢပဘၣ်ဆိကမိၣ်အီၤ ဒီးမ့ၢ်တၢ်တခါလၢ အဝဲန့ၣ် အလီၤစ့ဝံၤစါစ့ၢ်ကီး. အဝဲခဲအံၤန့ၣ် တၢ်ကစီၣ်န့ၣ် ယဟံးန့ၢ် ဧရာဝတီ အပူၤ, ဧရာဝတီ အတၢ်ကစီၣ်အပူၤမ့ၢ်နီၤ, တၢ်ကစီၣ်တနံၤဖးဒိၣ်ကွဲးဝဲဒၣ်အဃိသတးဒီး ယကတဲဒၣ်ဒ်အဝဲတၢ်ကစီၣ်တနံၤအပူၤလီၤမး. တမ့ၢ်လၢယပာ်ကမၣ် DKBA ဘၣ်, တမ့ၢ်လၢယပာ်ကမၣ် PC ဘၣ်, တမ့ၢ်လၢယကပာ်ကမၣ်ဝဲဒၣ် အဝဲန့ၣ် BGF, KNA ဘၣ်န့ၣ် ယတဲဆိဝဲယဲန့ၣ်မ့ၢ်နီၤ. အဝဲတၢ်ကစီၣ်န့ၣ် ကွဲးလီၤဝဲဒၣ်ဖဲ မဟါတနံၤ မ့ၢ်ဟါလီၤ မ့ၢ်ဟါခီ တနံၤညါအံၤလၢ နဝဲကွဲးလၢဒ်လဲၣ်န့ၣ် ခဲအံၤန့ၣ် ခီဖျိလၢ မြဝတီ ဒီးအရှါလါန့ၣ် တၢ်အိၣ်သးတဂ့ၤလၢၤဘၣ်အဃိသတးန့ၣ်န့ၣ် ပယီၤအသုးသ့ၣ်တဖၣ်န့ၣ် အဝဲကဲထီၣ်တၢ်ကီတၢ်ခဲလၢအဂီၢ် ဒီးကဲထီၣ်တၢ်ဘၣ်ယိၣ်ဘၣ်ဘီလၢအဂီၢ် ဒီးကဲထီၣ်ဝဲဒၣ် တၢ်လီၤပျံၤလီၤဖုးလၢအဂီၢ်အဃိသတးန့ၣ်န့ၣ် ခဲအံၤန့ၣ် ထုးထီၣ်သူကဒါက့ၤဝဲဒၣ် ပ့ၢ်ဆှါခိၣ် ကီၢ်ပယီၤပ့ၢ်ဆှါခိၣ်လၢအမ့ၢ်ဝဲဒၣ် မြထွန်းဦး, မြထွန်းဦး ဒီးခဲအံၤန့ၣ် အဝဲဒ့လိာ်အသး ဒ်သိးအဝဲန့ၣ် ခီပညီ ဒ့ကဒါလိာ်အသးမ့ၢ်နီၤ, ဒ်သိးအဝဲန့ၣ်န့ၣ် လီၤဆီဒၣ်တၢ် PC, BGF, DKBA သ့ၣ်တဖၣ်န့ၣ် ကလဲၤထံၣ်လိာ်အသးဖဲပကတဲ သးမးနံနံ အဌာနချုပ်မ့ၢ်နီၤ လၢမော်လမြိုင်, အဝဲန့ၣ်တၢ်ကစီၣ်ဟးထီၣ်ဒ်န့ၣ်, ဘၣ်ဆၣ်ဒီး အဝဲ BGF မ့ၢ် PC မ့ၢ် DKBA ကလဲၤဧါ တလဲၤဧါ ခီဒုး အဝဲတၢ်ကစီၣ်တဟးထီၣ်ဒ်တၢ်နီတမံၤဘၣ်. နမ့ၢ်လဲၤဒီးတၢ်ကစီၣ်ကဟးထီၣ်လီၤ, မ့ၢ်တလဲၤဘၣ်ဒီးတၢ်ကစီၣ်ကဟးထီၣ်လီၤ. နာ်က့န့ၣ် ခီဖျိလၢ မြထွန်းဦး န့ၣ် ပှၤသ့ၣ်ညါလၢအဖျဲး ဒီးအမၤလီၤပြံပြါတၢ်န့ၣ် အဝဲန့ၣ် အတၢ်ရဲၣ်တၢ်ကျဲၤန့ၣ် ဟဲဝဲဒၣ်ဒ်သိးအဝဲ ခ့ညိမ့ၢ်နီၤ, အဝဲသူဝဲဒၣ်ပ့ၢ်ဆှါ intelligence တခီပၤ, အဃိသတးန့ၣ် ဖဲလၢအဂဲၤလိာ်ကွဲဝဲဒၣ် န့ၣ်ကလုာ်ဒူၣ်ဒ်သိး ပကတဲလၢ အဝဲခ့ညိန့ၣ် မၤလီၤဖးဝဲဒၣ်ကလုာ်ဒူၣ်န့ၣ် တဖုဝံၤတဖု တဖုဝံၤတဖု အတၢ်က့ၤမၤ ငြိမ်းချမ်းရေး တဖုဝံၤတဖု တဖုဝံၤတဖု တဖုဝံၤတဖုန့ၣ် ဒီဒူၣ်ဒီထၢ. အဃိသတးန့ၣ်ဒီး ဖဲ မြထွန်းဦး ဖီၣ်ကဒါက့ၤအဝဲပ့ၢ်ဆှါခိၣ်အဆၢကတီၢ်န့ၣ် အဝဲန့ၣ်န့ၣ် ပကတဲလၢ မြထွန်းဦး ဖီၣ်ကဒါက့ၤပ့ၢ်ဆှါခိၣ်အခါန့ၣ် မၤဝဲဒၣ်န့ၣ်တဘျုးကွဲးက့ၤ. အဃိသတးန့ၣ် ခဲအံၤန့ၣ် ခီဖျိလၢ တၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်နးတၢ်ဖှီၣ် တုၤအိၣ်အီၤလၢ လီၤဆီဒၣ်တၢ်အရှါဟးဝ့ၤကျဲဖဲအံၤန့ၣ် အဃိသတးန့ၣ်န့ၣ် အဝဲကကိးကဒါက့ၤဝဲဒၣ် ခီပညီန့ၣ် အတကိၢ်လၢာ်လီၤမ့ၢ်နီၤ, အါကိၢ်သွ့ကိၢ် သွံၣ်လၢာ်ထံလၢာ်ဂံၢ်လၢာ်ဘါလၢာ်ဂံၢ်လၢာ်ဘါန့ၣ် အဝဲပယီၤအသုးန့ၣ် အဝဲသူထုးထီၣ်ဝဲဒၣ် မြထွန်းဦး လၢကဟဲကိးထံၣ်လိာ်က့ၤအပှၤလၢညါသ့ၣ်တဖၣ်န့ၣ်လီၤ. လၢတၢ်ဂ့ၢ်အဃိသတးန့ၣ်ဒီး မ့ၢ်တၢ်တခါလၢအလီၤဆိကမိၣ်ဖးဒိၣ်ညါမ့ၢ်နီၤ. အဃိသတးန့ၣ် ဆၢကတီၢ်တုၤခဲအံၤဟီဒီး တၢ်ကမၤသးဆူမဲာ်ညါဒ်လဲၣ်ဟီဒီး ပတယၢၢ်တဘၣ်ဘၣ်, နဒီးခိးကွၢ်သကိးဘၣ်သ့ၣ်နီၤ. အဃိသတးန့ၣ်ဒီး တၢ်ဂ့ၢ်တၢ်ကျိၤဟီဒီး အဝဲယဟံးန့ၢ်လၢ ဧရာဝတီ တၢ်ကစီၣ်အပူၤမ့ၢ်နီၤ. အဝဲန့ၣ်ဟီဒီး ကိးဝဲန့ၢ်ဧါ တန့ၢ်ဧါ လဲၤဧါ တလဲၤဧါ ခီဒီး အဝဲမ့မ့ၢ်လၢ ပုၢ်ဝဲၢ်မိၢ်ပၢ်လၢ DKBA မ့ၢ်ဂ့ၤ PC မ့ၢ်ဂ့ၤ BGF မ့ၢ်ဂ့ၤန့ၣ် တၢ်ကစီၣ်လီၤတိၢ်လီၤဆီတဟးထီၣ်ဒ်နီတပူၤဘၣ်. လၢကပာ်ပနီၣ်ဝဲဒၣ်လၢတၢ်ဝဲန့ၣ် မ့ၢ်ဝဲဒၣ် ကလဲၤလီၤ တၢ်ဝဲတလဲၤထံၣ်လိာ်ဘၣ် တၢ်ဝဲကြၢးလီၤ တၢ်ဝဲတကြၢးဘၣ်န့ၣ် အဝဲတၢ်ကစီၣ်တဟးထီၣ်နီတပူၤဒံးဘၣ်မ့ၢ်နီၤ. အဝဲဒီးမ့ၢ်တၢ်တခါလၢ ပကြၢးပာ်သူၣ်ပာ်သး ဒီးမ့ၢ်တၢ်တခါလၢပဘၣ်ကွၢ်ထံထံ ဒီးပဲာ်ထံနီၤဖးယိာ်ယိာ်န့ၣ်လီၤ. ဆၢကတီၢ်ခဲအံၤ ပမ့ၢ်တဲတၢ်ကတိၤလၢလၢာ်ဒီး ကီၢ်သူလ့ၤအပူၤ တၢ်ဒုးတၢ်ယၤဆူၣ်ဝါဝါလီၤ. လၢဘျံးတဝ့ၢ်အီၤဒီးဆူၣ်, လၢအဝဲန့ၣ်သုးက့ဃုအီၤဒီးဆူၣ်, လၢသုးက့ခံအီၤဒီးဆူၣ်, လၢသုးက့သၢအီၤဒီးဆူၣ်, နာ်က့ဟီန့ၣ် ပှၤတနီၤနီၤတဲဒၣ်လၢပှၤတနီၤနီၤန့ၣ် တဒုးတၢ်မ့ၢ်ဒၣ်ကယဲၢ်လီၤ. ဘၣ်ဆၣ်နာ်က့န့ၣ် ပှၤတနီၤနီၤခီဖျိလၢတဂဲၤဝဲဒၣ် social media ဘၣ်အိၣ်ဒီးအကါအသးအိၣ်ဒီးအဝဲန့ၣ်သုးမုၢ်ဒိၣ်တၢ်ဘံၣ်တၢ်ဘၢ အဃိသတးန့ၣ် ပှၤတတီၣ်ထီၣ်ဘၣ် ဒီးပှၤတတဲဖျါထီၣ်ဘၣ်န့ၣ် အဝဲတဘျီတခီၣ်န့ၣ် တဖျါထီၣ်ဘၣ်အဃိသတးဒီး ပှၤယုၢ်လၢတဒုးတၢ်ယၤတၢ်န့ၣ် အိၣ်စ့ၢ်ကီးဝဲ တၢ်ကူၣ်တရံး tactic တၢ်လၢတၢ်ဒုးတၢ်ယၤန့ၣ် ခီပညီန့ၣ် ပကတဲလၢတၢ်ပၢၢ်ဆၢဒီးတၢ်ဒုးတၢ်ယၤန့ၣ် တမ့ၢ်ဝဲဒၣ်ဟးတၢ်အီၣ်လၢ ပကဘၣ်မၤပာ်တံၣ်လၢပကသူၣ်ဖှံသးညီမ့ၢ်နီၤ. မ့ၢ်ဝဲဒၣ်တၢ်တခါလၢ ပကဘၣ်ကွၢ်ဆၢၣ်မဲာ်အီၤလၢယံာ်ရှံးအဂီၢ် ဒီးပကဘၣ်လဲၤခီဖျိအီၤဒ်လဲၣ်န့ၣ် အဝဲန့ၣ်မ့ၢ်တၢ်တခါလၢတၢ်တာ်တၢ်ဖးဒိၣ် လၢတၢ်ဂ့ၢ်အဃိသတးန့ၣ်န့ၣ် မ့ၢ်ဝဲဒၣ်တၢ်တခါလၢ ပကြၢးကွၢ်ထံ ဒီး သုတမ့ၢ်ကီးလၢပကွၢ်ထံတုၤလၢပတတဲလၢၤဒုတမ့ၢ်ဘၣ်. နတဲအီၤတုၤလၢပှၤမၤတၢ်ဖိသ့ၣ်တဖၣ်လီၤဘှံးတဂ့ၤဒုတမ့ၢ်အဂီၢ်ဘၣ်. ပကဘၣ်တဲ ပကဘၣ်လဲၤသကိး ဆီၣ်ထွဲသကိး မၤစၢၤသကိး ဒီးပဆိကမိၣ်သးလၢခါဆူမဲာ်ညါဒု ကညီဖိအတၢ်မိၣ်န့ၢ်သးလီလၢ အသးလီဝဲဒၣ်တၢ်ကတုၤအိၣ်တဟီဟီ, အတၢ်ကတုၤအိၣ်န့ၣ်လၢမနုၤအဃိလဲၣ်န့ၣ် အတၢ်ဃူတၢ်ဖိးမ့ၢ်အိၣ်န့ၣ် အတၢ်တုၤအိၣ်လီၤတဘျီဃီလီၤ. ခီဖျိလၢတၢ်တတုၤအိၣ်ဘၣ်န့ၣ် မ့ၢ်လီၤလၢတၢ်ဃူတၢ်ဖိးတအိၣ်ဘၣ်လီၤန့ၣ် အဝဲပကဘၣ်ပာ်သူၣ်ပာ်သးန့ၣ်လီၤ. အဃိသတးန့ၣ်ဒီး ယကတဲဘၣ်ကပှဲၤန့ၣ် ခဲမဟါဒီးပှၤ update န့ၣ်ကစၢ်သီ, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ဘၣ်မုာ်ကုလၢ ပှဲၤဂံၢ်ပှဲၤဘါ ကိးနီၢ်ဂၤဒဲး တက့ၢ်န့ၣ်မ့ၢ်ဝဲဒၣ်တၢ်လၢယအဲၣ်ဒိးတဲလၢတနံၤညါန့ၣ်လီၤ. တၢ်သးအုးအကစီၣ်န့ၣ် မ်ကကဲအီၤက့ၤလၢတၢ်သးခုအကစီၣ်န့ၣ်တက့ၢ်. တၢ်ဘျုး